ဝဲ အိၣ်ဒၣ်တနံၤညါဒုး မ့ၢ်အိၣ်လၢဒၢးယိယိတဘၣ်ဒီးတကဲထီၣ်တအဲၣ်ဘၣ်နီၤ, လဲၤမါတဂၤဒီး အိၣ်ဖျဲၣ်အဖိဆံးဟါဆံးနီၤ, ယကွၢ်လီၤဒီးဒၣ် ယအိၣ်လၢအသိးန့ၣ်ဒုး ယကွၢ်ဒီး ယတၢ်လဲၤထီၣ်လဲၤထီတအိၣ်ဘၣ်လၢယကါကျီန့ၣ်, ကဘၣ်လဲၤဃုသ့ၣ်ညါအါထီၣ်, အဝဲဒၣ်တၢ်မၤလိဘၣ်ဃးလၢတၢ်အကွဲးနီၤ, တမံၤဘၣ်တမံၤလၢ ကကဲထီၣ်သးလၢ ယတၢ်ကူၣ်ဘၣ်ကူၣ်သ့လၢယကန့ၢ်လၢအဂ့ၤလၢအကွဲးဂ့ၤန့ၣ်, ဘၣ်ဆၣ်သနာ်က့န့ၣ် ယကစၢ်ကွဲးန့ၣ်အိၣ်ဒီဒူၣ်လံနီၤ, လၢယဒီဘ့ၣ်န့ၣ် အဝဲယဒီဘ့ၣ် ယကွဲးဆိးတဆိးလီၤ ယကွဲးဆဲးတဆဲးလီၤ, ဘၣ်ဃးလၢတၢ်အိၣ်ခဲလၢာ်မဲာ်န့ၣ် ယကွဲးအီၤန့ၣ် ကဲထီၣ်ဆိးဆူလီၤနီၤ, သ့ၣ်န့ၣ်ဒုး အတလၢတပှဲၤဒံးဘၣ်, ယကဘၣ်လဲၤဃုအါထီၣ်က့ၤသုညါနီၤ, လၢသရၣ်အိၣ်တဂၤအမံၤဒိၣ်မးဖဲန့ၣ် ဘၣ်ဃးလၢ အဝဲန့ၣ် ဘၣ်ဃးလၢတၢ်ကွဲးန့ၣ် အဝဲသ့ဝဲအဃိဒၣ်န့ၣ် ယနၢ်ဟူပရၢဘၣ်န့ၣ် ယကဘၣ်လဲၤ အဝဲဒၣ်လၢအအိၣ်တထံၣ်နီၤ. ဒီး ပပၢ်ကလဲၤဃုတၢ်ကူၣ်ဘၣ်ကူၣ်သ့မး, လဲၤကလဲၣ် မိၢ်မိၢ်ဖိနီၢ်ဆံးဒီး, ဒီးနမိၢ်ဒီး ဖိနီၢ်ဆံးဒီး နပုၢ်ငါငါအိၣ်ဒီး နသုအိၣ်ပှဲၤဂၤဒီး နပၢ်တဲ အိၣ်နၤဒီးနပုၢ်ဒီးခံဂၤဒ်နီၤ, အိၣ်ဒီးလၢနဖံတဂၤန့ၣ် နသုကွၢ်ကသ့ဝဲယဲ, ပပၢ်အိၣ်နၤသ့ၣ်န့ၣ် တမ့ၢ်လၢတၢ်ကကဲထီၣ်ကဲထီလၢပပၢ်ဂီၢ်တအိၣ်လၢၤဘၣ်, ဘၣ်မနုၤလဲၣ်, ပာ်တၢ်လိၣ်တၢ်ထါဝဲလၢနမိၢ်အိၣ်န့ၣ် ပၢ်တန့ၢ်ဘၣ်နီတမံၤလၢၤဘၣ်, အဃိဒၣ်န့ၣ်ဒုး ဖဲတၢ်ဆၢကတီၢ်အဘၢၣ်စၢၤဖဲခါန့ၣ် ပပၢ်ကလဲၤဃုအါထီၣ်က့ၤတၢ်ကူၣ်ဘၣ်ကူၣ်သ့နၢ်ပၢၢ်, အိၣ်လၢခံဒီးကွၢ်နပုၢ်မ့ၢ်ဂ့ၤယဲဘၣ်တဲနီၤ, လၢနဖံန့ၣ်နီၤ တဲဘၣ်နီၤ, ပပၢ်ကလဲၤသ့ၣ်ညါနီၤ, တုၤလၢပၢ်မ့ၢ်န့ၢ်တၢ်ကူၣ်ဘၣ်ကူၣ်သ့ခဲလၢာ်ခဲဆ့အဂီၢ်န့ၣ် တလိၣ်ဘၣ်, အဝဲဒၣ်ကိးဂၤဒဲးန့ၣ် ပကအိၣ်ခုၣ်အိၣ်မုာ်ဘၣ်က့ၤမးဘၣ်တဲနၢ်ပၢၢ်, ဘၣ်ဃးလၢတၢ်မ့ၢ်ဟဲဒံးဒၣ်န့ၣ် ပၢ်ကတြီဆၢဘၣ်နသုန့ၢ်ကိးဂၤဒဲးလီၤ, ဘၣ်ဃးလၢတၢ်ကဟဲဒံးဒၣ်ဒ်သိးလၢပၢ်ကဟဲမၤအၢမၤသီဒ်န့ၣ်, ပၢ်ကန့ၢ်မၤဖဲန့ၣ်ထံၣ်န့ၣ်, မ့ၢ်ဟဲန့ၣ် ပၢ်ကမၤအကွဲးယါယၤ တဲဒီးအဒိမး တန့ၢ်အကွဲးလၢသရၣ်အိၣ်တဂၤ ပတဲနၢ်ဟူဧါ, ပပၢ်ကလဲၤ ကိးတဂ့ၤဘၣ်တဲ က့ၤကွၢ်နပုၢ်န့ၣ်နၢ်ဟူဧါ, ပပၢ်ကလဲၤသ့ၣ်ညါဘၣ်တဲ ဒီးဖါတံၢ်ယပၢ်တဲအဘၣ်ကနၣ်လီၤ. ဘၣ်မတၤလံလီၤ. အဟးန့ၢ်နၤန့ၣ်, စံၣ်ဒၣ်န့ၢ်သံန့ၣ်, စံၣ်ဘၣ် လဲၤမၤလိ ပျၢ်လဲၤဃီပှၤဝဲန့ၣ်, တကျိၤဘၣ်နၢ်ဟူဧါနပၢ်န့ၣ်, ယသ့ၣ်ညါ, ယသ့ၣ်ညါလၢအဃံနၢ်ဟူဧါ, ပှၤပိာ်မုၣ်န့ၣ်တဂၤန့ၣ် တအါကမၤခံဂၤသၢဂၤနၢ်ဟူဧါ, လဲၤဒၣ်ဝဲပျၢ်လဲၤဝဲနၢ်ဟူဧါ, ကိးတဂ့ၤ နအိၣ်ဒီးဖါတံၢ်နကိးမတၤလဲၣ်န့ၣ်, နလီၤဒိဘၣ်နၢ်ဟူဧါ. သရၣ်ဂၤဒုးလၢအကျဲတဘိဒုး, ကနၣ်ယလီၤ, ဘၣ်ဒီးတၢ်ကူၣ်ဘၣ်ကူၣ်သ့ကဖးဒိၣ် တုၤလၢအကျဲတမၤပျီယါအံၤ, သရၣ်ဝဲတမ့ၢ်သရၣ်ကလီကလးဘၣ် သရၣ်မုၢ်နီၢ်တဂၤညါ, ဝဲအကျဲဒုး, ကနၣ်ကနၣ်ဝဲ, သရၣ်ဒုးကဘၣ်အိၣ်ယၤလၢကူၣ်ဘၣ်ကူၣ်သ့ဒုး, ဒ်သိးလၢကလဲၤ, လၢအသိၣ်လိအပျဲၢ်ကဂ့ၤကဝါဒုးကဘၣ်မၤသ့, ကျဲမ့ၢ်ပျီဒုးဘၣ်ဒီးတကဲထီၣ်ဘၣ်ဝဲနီၤ. အိၣ်သရၣ်မံဒီး, မ့ၢ်တဲမၤယဲလဲၣ်ကိးဘူးယဲ, အိၣ်သရၣ်မံလဲၤထီၣ်ခံဒုသရၣ်ဒီး ပှၤတဲမၤကူၣ်ဘၣ်ကူၣ်သ့အိၣ်ကနၣ်ဒီး ဆိကမိၣ်ဒီး နီၢ်ဝဲတထံၣ်လီၤ, မ့ၢ်တလၢကးထီၣ် လၢတၢ်ကူတၢ်ကၤလၢပိာ်မုၣ်တၢ်ကူတၢ်ကၤဒီး တၢ်ကူၣ်ဘၣ်ကူၣ်သ့မနုၤန့ၣ်လဲၣ်လီၤ, အိၣ်သရၣ်မံ ကသါဂၤလၢနၤ ပပူၤ နၢ်ပူၤဝ့ၢ်လၢ တဲတၢ်ကူၣ်ဘၣ်ကူၣ်သ့ကနၣ် အကူလၢန့ၢ်ယၤဒုးဘၣ်ဒီး ယဆိကမိၣ်ဒီး အတၢ်ကူၣ်ဘၣ်ကူၣ်သ့ဒုးအိၣ်ယီၤပူၤဘၣ်, မ့ၢ်ပှၤတဲဝဲဒုးမုၢ်နီၢ်လီၤ နၤသ့ၣ်ဘၣ်ကိးက့ၤထဲဝဲဒဲး, ဝဲသရၣ် လၢအမံၤထီၣ်လီၤဘၣ် နဟဲန့ၣ် ယသ့ၣ်ညါ, နမါအိၣ်လံဧါ. ပှၤသရၣ်ဒီး ယမါအိၣ်ဝဲ ယမါဒီး အဖိဆံး, ဖဲမဟါတဟါအံၤဒီး နခးပၢၢ်ဘၣ်လံဧါ. ပှၤသရၣ်ဒီး ပခးပၢၢ်သ့ဧါရၣ်, တၢ်မ့မ့ၢ်တၢ်မ့ၢ်တၢ်ဟဲလီၤဂီၤက့ၤလံယၤန့ၣ်န့ၣ်, လီၤဟီၣ်လီၤကီးငိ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 ဘၣ်ဂီၢ်ဖးဒီး နလဲၤခးသ့ဝဲဒၣ်. နတၢ်သ့ၣ်ညါအိၣ်ယမုၢ်နၤန့ၣ်, ဆိကမိၣ်သးလၢနမၤပျိမၤပျီတၢ်ဘၣ်တဲယၤလၢ နဒံခိၣ်သ့ၣ်ဖးသၢက့ၤသ့ၣ်ညါ, ကနၣ်လၢနကလုၢ်န့ၣ်, နဟဲနလိၣ်ဘၣ်တၢ်မနုၤလဲၣ်. ဒီးသရၣ်ဆိကမိၣ်ဒီး ကဟဲဟံးန့ၢ်ကွၢ် တၢ်ကူၣ်ဘၣ်သ့လၢနတၢ်ကူၣ်ဘၣ်သ့အိၣ်ဒူၣ်န့ၣ်မၢ် ယကဟံးန့ၢ်ကွၢ်ဒၣ်ထံၣ်မၢ်, ယဝဲဒၣ်န့ၣ် ယတၢ်အိၣ်ဘၣ်ဆၣ်န့ၣ် တလၢတပှဲၤဒံးဘၣ်မၢ်, ဆိကမိၣ်ဒီးလၢ နၢ်ဟူဘၣ်တဲဒီး နၤဒီး အကွဲးအိၣ်ဒီဒူၣ်ယမၢ်, ဆိကမိၣ်ကဟံးကွၢ်လၢနအိၣ်စဲးယါန့ၣ်မၢ်ဒၣ်. နကျၢၤမၢ်နၤ နကျၢၤမၢ်လီၤက ကွၢ်ထံၣ်ဝဲတမဲာ်ဒ်အီၤ, ယထံၣ် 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 ယသ့ၣ်ညါ, ပှၤတဝီဖိတဲဝဲဒီဒူၣ်, အိၣ်ဂ့ၤဒီးအိၣ်ဂ့ၤဒၣ်ဝဲ, နခွဲးသ့ၣ်ဖးမးခိၣ်သၢကံယါလဲၣ် နတဲဘၣ်သရၣ် နမ့ၢ်တတဲဘၣ်န့ၣ် သရၣ်တသိၣ်လိနၤဘၣ်. ဒီးသရၣ် ယဆိကမိၣ်ဒီးလၢညါဒီး အဝဲဒၣ် မ့မ့ၢ်တၢ်မ့ၢ်ဒီး ဒုၣ်ဒါအါယဲမၢ်နီၤ, ဒုၣ်ဒါအါအဃိဒီး အဝဲဒၣ် ယန့ၢ်ယသရၣ်ဂၤဒီး တဲဒၣ်မ့မ့ၢ်တၢ်မ့ၢ်ဒုး အဝဲဒၣ် ဘၣ်ဃးလၢနတၢ်စုကဝဲၤဒုး နကဘၣ်ပျဲၢ်ဘၣ်ထီၣ်မၢ်, နကဘၣ်ဖှဲးဘၣ်ထီၣ်တစဲးတဲဝဲဒၣ်, အန့ၣ်မးနတြီဆၢဒုၣ်ဒါကန့ၢ်မၢ်တဲဝဲ, ဆိကမိၣ်ဒီး မ့ၢ်တဲဒီးတဲမၢ် မ့ၢ်ဖျဲးဒီးဖျဲးမၢ် ဆိကမိၣ်ယၤန့ၣ်မၢ်. နဆိကမိၣ်ယၤလဲၣ်အံၤ, တၢ်လၢနသရၣ်အံၤ ပှၤဟဲဃ့မၤလိတၢ်လၢအိၣ်ဒီဒူၣ်, တသိၣ်လိဘၣ်, တသိၣ်လိဘၣ်, နကွၢ်အက့ၢ်အဂီၤနပိာ်ခွါလဲၤကၠီလီၤ. ခီဖျိလၢထီၣ်တၢ်မၤလိနးတလၢအဃိန့ၣ် ဆဲးကူဆဲးကၤနဆီတလဲသးလၢပိာ်မးလၢ automatic လီၤ. နယၤသရၣ် နတၢ်န့ၣ် တၢ်ကူၣ်ဘၣ်သ့အါန့ၣ် ခီညီ ကွၢ်လၢသရၣ်ကဟ့ၣ်မၤတမံၤန့ၣ် သရၣ်မ့ၢ်တဲပလဲန့ၣ် ဘၣ်ပလဲသးလၢကၠီယါန့ၣ် တၢ်ကူၣ်ဘၣ်ကူၣ်သ့ဘၣ်န့ၣ်နီၤ, မ့ၢ်တယဘၣ်နီၤ. သရၣ်ကစးနၤလၢနတၢ်ကူၣ်ဘၣ်ကူၣ်သ့လၢနဟဲလၢသရၣ်အိၣ်န့ၣ် နတၢ်ကူၣ်ဘၣ်ကူၣ်သ့အိၣ်ပာ်မတၤဒုမလဲၣ်န့ၣ်. ယၤဒုးအဂၤအိၣ်ဝဲ သရၣ်အိၣ်ဝဲယဒီတဘ့ၣ်နီၤ အအိၣ်ဝဲတၢ်တကွဲးဒီး ကဲတၢ်ဒ်ယမ့ၢ်ထုးထီၣ်ဒီး တဲဒိးဒုၣ်ဒါမ့ၢ်ဟဲန့ၣ် ယပှ့ၤထွၣ်န့ၣ် အဘၣ်ဆဲးဆီမးယၤန့ၣ်မး, ဒီတဘ့ၣ်န့ၣ် အဝဲ ကဘၣ်မၤကွၢ် ကဘၣ်မၤကွၢ်, ကဘၣ်မၤကွၢ်လီၤတံၢ်လီၤ. သရၣ်မ့ၢ်အဲၣ်ဒိးကွၢ်ဒီး ယကဘၣ်ပျးသရၣ်မး, ယတၢ်ကူၣ်ဘၣ်ကူၣ်သ့ဒိၣ်နီၤ. ကဲကွၢ်နီၤသရၣ်နီၤ, ယကကွ့ၢ်ယဒီန့ၣ်ဝဲ အကဘၣ်ဆဲးဒၣ်အံၤကွၢ်သရၣ်အံၤ. နထံၣ်အရၣ်န့ၣ် ယတၢ်ကူၣ်ဘၣ်ကူၣ်သ့န့ၣ်နီၤ, ယတၢ်ကူၣ်ဘၣ်သ့တမီၢ်လဲၣ်ကဲ ယကလဲၤထုးန့ၢ်က့ၤယဒီဘ့ၣ်ဒံး. အဂ့ၤကစီဒီလီၤမနၤ, ဘၣ်ဃးလၢနတၢ်ကူၣ်ဘၣ်ကူၣ်သ့န့ၣ် ယထံၣ်လံ, ချ့ဘၣ်, နကွံာ်ဆဲးဒၣ်တဂီၢ်န့ၣ် သ့ၣ်ဖိတဘီလီၤဖျိဖျး, အဂ့ၤဒိၣ်မး ဘၣ်ဆၣ်သနာ်က့ တၢ်လၢယအဲၣ်ဒိးတဲနၤ, နဟဲမၤလိတၢ်လၢယအိၣ်န့ၣ် ဘၣ်ဃးလၢဒီဖိဃဲဖိနးဖိန့ၣ် တၢၢ်ကွံာ်အီၤ, တၢ်လၢအလိၣ်ဒိၣ်န့ၣ်လၢအံၤ လၢအံၤ, လၢအံၤ, တၢ်ကူၣ်ဘၣ်ကူၣ်သ့ဝဲန့ၣ် ယတဲနၤ, နမၤလိဘၣ်, ယကဟ့ၣ်နၤ. တၢ်ကူၣ်ဘၣ်ကူၣ်သ့န့ၣ် အိၣ်ဒီဒူၣ်လၢယအိၣ်န့ၣ်, တၢ်ကူၣ်ဘၣ်ကူၣ်သ့တခါအံၤန့ၣ်, ယမၤလိတၢ်ဖျိထီၣ်န့ၣ် ယဆ့ကူဆ့ကၤန့ၣ် ယပဟ့ၣ်န့ၢ်နာ်က့သီလၢအသီန့ၣ်, အဝဲဟဲတလဲထီၣ်က့ၤသးဒ်လၢ ခီဖျိလၢယတၢ်စိတၢ်ကမီၤလၢယကိာ်ပူၤန့ၣ် တၢ်ကူၣ်ဘၣ်ကူၣ်သ့ဘၣ်န့ၣ် အဝဲ အဟးလၢယထူၣ်ကျိၤပျၢ်ကျိၤ သွံၣ်ကျိၤညၣ်ကျိၤ, နကဘၣ်သ့ၣ်ညါတၢ်ခါန့ၣ် နလီကီနီၢ်ကီၢ်ဧါမး. မ့ၢ်ကန့ၣ်ဒုး ဘၣ်ဒီးသရၣ်ယဘၣ်ပာ်လီၤဝဲယဒီဘ့ၣ်ဒံးဧါ, ဘၣ်ဒီးအဘျုးတအိၣ်လၢယဂီၢ်ဘၣ်နီၤ, ယတဲတဲဝဲယမၤလိန့ၢ်ဘၣ် သိၣ်လိန့ၢ်ဘၣ်အဂ့ၢ်ကနၤ မၤလိန့ၢ်ဘၣ်ကနၤလံ, ဘၣ်ဒီးယကွၢ်လၢသရၣ်အကွဲးဒူၣ်ဒီး ဘၣ်ဒီးကကဲထီၣ်နၤ ယတၢ်ဒ်ယပာ်တ့ၢ်ပှၤလီၤ. အဝဲတၢ် အခိၣ်နူာ် အခိၣ်နူာ်, ရၣ်ကမၤကွၢ်ဝဲနၤ, တၢ်သိၣ်လိတဘ့ၣ်လၢသရၣ်ထွ့ထီၣ်လၢကနီၢ်ကစၢ်ဒၣ်ဝဲလၢဖျိထီၣ်တၢ်မၤလိန့ၣ် နဖးပၠးဝဲပှၤကညီလံာ်မဲာ်သၣ်ပှဲၤပှဲၤလီၤ. မ့ၢ်နဖးကဘၣ်ယၤအံၤ နဖးပၠးဝဲဒံး. ပှၤကညီအလံာ်မဲာ်သၣ်ဒီး မ့မ့ၢ်လၢအကွဲးထီၣ်ဒီး ကညီတၢ်အဲၣ် 12 ကွဲးမးနီၤ. လ့ လ့ အကျၢၤ အကျၢၤ, အဝဲကျၢၤ အဝဲကျၢၤ. နအဲၣ်ဒိးစးထီၣ်တၢ်မၤလိလံဧါ. ဒီးသရၣ်ပဟဲဟံးန့ၢ်ဒုး ပအဲၣ်ဒိးစးထီၣ်ဖးယံာ်လံ. အတချုးလၢစးထီၣ်ဘၣ်န့ၣ် သရၣ်ကဟ့ၣ်ဒုးကွၢ်နၤနီၤ, နခိၣ်နူာ်ကဘၣ်ချ့နီၤ. သီၣ်ထီၣ်တၢ်န့ၣ် သရၣ်အိးထီၣ်ဖျါလၢ်န့ၣ် နခိၣ်နူာ်နကဘၣ်အ့ၣ်ဘုးထးကလၢ်အၢတၢ်ဝဲအံၤလီၤ. နနၢ်ဟူဧါ. နၢ်ဟူ နၢ်ဟူ. တၢ်တကွဲးလၢသရၣ်ကသိၣ်လိနၤန့ၣ်, ကွၢ်မ့ၢ်ထံနီၤ. ကွၢ်လံသရၣ်. တၢ်တကွဲးန့ၣ်ကိးဝဲ ဒီးစဲးကဲးဖးဒိၣ်. ဒီးစဲးကဲးဖးဒိၣ်. ဒီးစဲးကဲးဖးဒိၣ်လၢ ကိးလီၤဝဲကိးလၢဘံၣ်ဘၣ်ဒိၣ်န့ၣ်မး. ဒီးစဲးကဲးဖးဒိၣ်. ကွၢ်မ့ၢ်ထံနီၤ အိၣ်ခိးဟ့ၣ်ကွၢ်နၤန့ၣ် သ့ၣ်ညါဘၣ်ခဲကိးန့ၣ်, အံၤကွၢ်မ့ၢ်ထံ, တၢ်ခံသၢဝဲ, တိၢ်န့ၣ်န့ၣ်. တိၢ်န့ၣ် တိၢ်န့ၣ်. ဒီးစဲးကဲးဖးဒိၣ်, ဘၣ်ယၤအံၤ, နပျးဝဲဒၣ် မၤလိဝဲဒၣ်. ဘၣ်ဒီး ဒီးစဲးကဲးဒုးတၢ်, စဲးကဲးဒုးလဲၤဝဲကဘၣ်အိၣ်ယါမးနီၤ. ခံကိးကယီဒ့ကဘၣ်ကၢ်, ရၣ်တဲနၤ, ခံကိးကယီဒ့ကဘၣ်ကၢ်, ကဘၣ်ဟူး, ကဲယၤ. ဝဲယပျဲၢ် ယထံၣ်ယပျဲၢ်ဒီဒူၣ်ဒီထၢန့ၣ်, အတကျိၤဒ်သိးနၤလီၤဘၣ်. မ့ၢ်အီၤဒၣ်, လီၤတံၢ်, ပှၤအကွဲးဒိၣ်ဒိၣ်ကၢ်နၤ, ပကထီၣ်ဆူခံကွဲးတကွဲးနီၤ. မ့ၢ်မ့ၢ်. ထီၣ်ဆူခံကွဲးတကွဲးလီၤ. မ့ၢ်. ပကိးဝဲလၢတရူးပံချိ, တရူးပံချိ, တရူးပံချိ, တၢ်မၤလိခံမတီၢ်မတီၢ်န့ၣ်, ဘၣ်ဃးလၢအမံၤန့ၣ် တရူးပံချိ. တရူးပံချိ, နတသ့ၣ်ညါဒံးဘၣ်. သ့ၣ်ညါဝဲ သ့ၣ်ညါဝဲဒၣ်. ယကဟ့ၣ်ကွၢ်နၤလၢချ့တဘိ, မ့ၢ်မ့ၢ်မ့ၢ်, တၢ်ဝဲနဘၣ်ကွၢ်မ့ၢ်ချ့, မ့ၢ်မ့ၢ်ဒၣ် မ့ၢ်မ့ၢ်မ့ၢ်. ကွၢ်မ့ၢ်ထံနီၤ. ကွၢ်ထံလံဒၣ်. တၢ, ခံ, သၢ, တရူးပံချိ, ကွဲး, တရူးပံချိကွဲး, အီၤ ထံၣ်ထံၣ်လံဒၣ်. ကဲစးထီၣ်တၢ်မၤလိ, စးထီၣ်တၢ်မၤလိထံၣ်, အီၤ တရူးပံချိဒုး, အကွဲးဒုးကဘၣ်အိၣ်ယၤမးနီၤ, တရူးပံချိဒုး. နစုန့ၣ်ကဘၣ်တရူးယဲၢ်ကွဲး, အိၣ်ဒီးတၢ်ဖျၢၣ်ကလီၤဃီယဲၢ်, ဖျိလံ ဖျိလံ တၢ်မၤလိန့ၣ်, ဖျိလံနီၤ, အိၣ်, ကနၤ ကနၤ သရၣ်အကွဲးဒူၣ်ဒံးဝဲအံၤ, မ့ၢ်သ့ၣ်ကစီဒီလီၤနၤ သရၣ်အကွဲး. နလီၤဃဲ နခိၣ်နူာ်ချ့ကမၢန့ၣ်, နတၢ်မၤလိန့ၣ် လဲၤထီၣ်လဲၤထီကစီဒီ, ဘၣ်ဆၣ်န့ၣ် ယသိၣ်လိနၤတချုးဘၣ် ယအဲၣ်ဒိးမံ, ယလီၤဘှံးလီၤတီၤဒီတနံၤညါန့ၣ်, လၢတၢ်န့ၣ်အဃိန့ၣ်, အအိၣ်ဝဲဒၣ် 12 ကွဲးမး, ယကပျးကဒီးနၤသၢကွဲးတကွဲးဘျီ နမၤမ့ၢ်ဘၣ်န့ၣ် နကစၢ်ကွၢ်မၤလိက့ၤအီၤ, သနာ်က့တၢ်လၢယမၤသးတဲနၤန့ၣ် မၤစၢၤကပၤတဂ့ၤ, မ့ၢ်မ့ၢ် 12 ကွဲးန့ၣ် မၤလၢအပတီၢ်ပတီၢ်ထီၣ် တပတီၢ်တပတီၢ်, နမ့ၢ်စၢၤကပၤန့ၣ် နၤန့ၣ် နက့ၢ်နဂီၤကတလဲသး, နဖိနမါတူၢ်လိာ်နၤတသ့လၢၤဘၣ် နသ့ၣ်ညါ, ဒ်န့ၣ်ညါ, တၢ်မၤလိဝဲ သရၣ်ဖျိလီၤတၢ်မၤလိလီၤ, ထွဲထီၣ်လၢကစၢ်ခိၣ်နူာ်, ထွဲထီၣ်လၢကစၢ်ခိၣ်နူာ်လီၤ, အကွဲးတဖၣ်အံၤ သရၣ်ထွဲထီၣ်လဲၤလဲၤလီၤ, ထွဲထီၣ်လဲၤလဲၤ, ဝဲဒၣ်သရၣ်နၤ, ကဒုးကွၢ်က့ၤနၤကတၢၢ်, အဝဲဒၣ်သၢကွဲးတကွဲးဘၣ်, တၢ်အုးတရူးဝၣ်ထီဒူ, တၢ်အုးတရူးဝၣ်ထီဒူ, ကွၢ်မ့ၢ်ထံဒီးတိၢ်နီၣ်, မ့ၢ်မ့ၢ်မ့ၢ်ဒၣ်, ဘၣ်ကွၢ်မ့ၢ်ထံမး, အကွၢ်တူၢ်လိာ်ဝဲယဲနၤ, နသရၣ်ကးဆ့ကၤ ကူဆ့ကၤတလဲနာ်က့, မ့ၢ်မ့ၢ်ဒၣ်, အဖီခိၣ်ဖီလာ်လီၤကစဲးဒံးလီၤလီၤနီၤ, မ့ၢ်မ့ၢ်မ့ၢ်ဒၣ် မ့ၢ်မ့ၢ်, ဆိကမိၣ်ကမၣ်တဂ့ၤ, မ့ၢ်မ့ၢ်ဆိကမိၣ်ကမၣ်ဝဲဒၣ် မ့ၢ်မ့ၢ်, ကွၢ်မ့ၢ်ထံဒီးတၢ်အုးတရူးဝၣ်ထီဒူ, တ့န့ၣ်သိး နကွၢ်ဖျါ, ပှၤဖျါကစီဒီနၤ တၢ်အုးတရူးဝၣ်ထီဒူလၢဒုးဘၣ်ဒီး, အကွဲးတကွဲးဒုး, ကစၢ်နၤလီၤ, နစးထီၣ်နတၢ်မၤလိန့ၣ်, စးထီၣ်နတၢ်မၤလိ, ယတၢ်ဆၢကတီၢ်တအိၣ်ဘၣ်, တၢ်အုးတရူးဝၣ်ထီဒူဒုး, အကၢ်, ယပျဲ, အဝဲမးယပျဲကၢ်နၤဘၣ်လံ, သ့လံ, သ့လံ, သ့မူသ့နီၤလီၤ, အအံၤအိၣ်တီၢ်က့ၤတဖၣ်န့ၣ်, နကစၢ်ကွၢ်မၤလိက့ၤတဂၤ ယကမံအိၣ်ဘံတထံၣ်, ပှၤသရၣ်အံၤ တဲဝဲယၤဃိဒုး 12 ကွဲးဒုး, ပှၤ, ယမ့ၢ်မၤလိလံ, ဒီးအဝဲဒၣ် Big Bang CBR, တၢ်အုးတရူးဝၣ်ထီဒူ, တၢ်လၢန့ၣ် တရံးပံချိ, ဝၣ်ထီဒူ, တၢ်ဒုးဝၣ်ထီဒူ, တၢ်လၢန့ၣ် ကျီၢ်အီထံ, ကျီၢ်အီထံ, တၢ်လၢတီသူဘီၣ်ထီၣ်ဟံၣ်ထူၣ်, ဝဲသရၣ်န့ၣ်အိၣ်အါန့ၣ်နၤ, တီသူဘီၣ်ထီၣ်ဟံၣ်ထူၣ် 22 ကွဲးဒုး, တၢ်တလီၢ်ဒုး, တီသူဘီၣ်ထီၣ်ဟံၣ်ထူၣ်, အိ တၢ်လၢကျီၢ်လၢ်လီၤထဲဒၣ် တၢ်လၢပိာ်မုၣ်ပှၢ်ဂုၤအီၣ်ဘု, အိၣ်ဝဲသရၣ်ဒၣ်အံၤ အကွဲးက့ၤလဲၤလဲၤ, ဂုၤအီၣ်ဘု, တၢ်တလီၢ်အံၤ, တၢ်အုးကံၣ်ကစၢၢ်, ဝဲအိၣ်အါမး, တၢ်တလီၢ်အံၤ ကၣ်ဒ့ၣ်, အိၣ်, ကၣ်ဒ့ၣ်, တၢ်လီၢ်တဘၣ်အိၣ်နီတမံၤလၢၤ, သရၣ်ဒၣ်အံၤ, တဲမ့ၢ် 22 ကွဲးညါဒီး အတအိၣ်လၢၤ, လၢ, အိၣ်က့ၤပှဲၤဒီး သရၣ်ဒၣ်အံၤ အကွဲးတအိၣ်နီတကွဲးလၢၤဒီး သရၣ်အံၤ, အလံၣ်အီၣ်ဆၣ်လံဂၤ အကၤကီၢ်လံဂၤ သရၣ်အံၤ အိၣ်န့ၣ်ကးခိဝါဝါလီၤ. အနၤသ့ၣ်ဒုး ယကဘၣ်လဲၤစးအီၤဒုး သရၣ်အံၤ တစးအီၤဒုးကဲထီၣ်ဘၣ်, ဘၣ်စးဒုး ဝဲသရၣ် ဝဲသရၣ်, ဝဲသရၣ်, ဒီး, သရၣ်, သရၣ်မ့ၢ်မး သရၣ်မ့ၢ်မး သရၣ်မ့ၢ်မး, ဆ့ၣ်နီၤ ဆ့ၣ်နီၤဝဲ, ဒီးသရၣ်ဒီးနတဲမးယၤဒီး အကွဲး 22 ကွဲးဒီး တၢ်ဒိၣ်ဒီးအိၣ်မးခီလီၤလီၤဂ့ၤ တၢ်တအိၣ်နီတမံၤလၢၤယၤသရၣ် အတအိၣ်လၢၤဒီးအကွဲးဒိၣ် ပှၤသရၣ် သရၣ်နုာ်ဒီး ဘၣ်ဒီးတၢ်ကအိၣ်န့ၣ်, တၢ်လၢယကွဲးတဖၣ်အံၤဒီး ယတဲနၤနီၤ, တၢ်တညီဘၣ်, နဘၣ်ကွၢ်န့ၣ် နသးကဘၣ်တုၤ, နခိၣ်နူာ်ကဘၣ်ကၠူၣ်ကၠိဝဲ, အဒ်သိးလၢနမံဒီးနမါန့ၣ်အီၤ, နဟးဆိကမိၣ်လၢပိာ်မုၣ်ကါဃၢၤန့ၣ်, နမ့ၢ်ဆိကမိၣ်ယၤန့ၣ် နကထံၣ်လီၤအကွဲး, ကွၢ်မ့ၢ်ထံၣ်အီၤ, ယကတဲပျးနၤ, အဝဲဝဲဒၣ် ပှၤမူးတရံးပာ်ကါန့ၣ်, ပာ်ကါန့ၣ်, အဝဲတၢ်ဝံကသုၣ်န့ၣ်, ပှၤဆီၣ်ဝဲန့ၣ်, အိၣ်ဒီးမ့ၣ်အူဒီးအဝဲတရံးသးန့ၣ်, တခါ, ခံခါတခါန့ၣ်, ယကတဲနၤ, နတသ့ၣ်ညါဒံးဘၣ်နၤန့ၣ်, အဝဲ နမုၢ်လီၤဂဲၤကရံၣ်မး, နမုၢ်လီၤဂဲၤကရံၣ်န့ၣ် ကဘၣ်ပိာ်သးဒ်လဲၣ်, နသးမ့ၢ်တကၢဆၢဘၣ်န့ၣ်, ယတဲနၤဆိကမိၣ်ထီၣ်ဒ်သိးလၢ နမံဒီးနမါနာ်က့ နထံၣ်ကၠိလၢပှၤမဲာ်သၣ်ကါဃၢၤန့ၣ်, နကကွၢ်အီၤဖျါမုၢ်မုၢ်နီၢ်နီၢ်လီၤ, တနာ်ဘၣ်နကွၢ်, ဆဲးနသးမ့ၢ်ထံၣ် ပှၤတၢ်ဖျါဆဲးဃဲန့ၣ်, အိၣ်, သရၣ်လီၤဂဲၤတၢ်ကူၣ်ဘၣ်သဲတခီလီၤဒီး, တၢ်တကွဲးဒုး, ယအဲၣ်ဒိးမၤလိန့ၢ်တပှၢ်တၢၢ်လီၤ, ယအဲၣ်ဒိးဂ့ၢ်လိန့ၢ်တပှၢ်တၢၢ်တၢ်ကွဲးဒုး, ကတၢၢ်ခံကွဲး, ကတၢၢ်တကွဲး, တၢ်ကတၢၢ်တကွဲး မုၢ်ကီၢ်ယတဲနၤ အမံၤယဲ နသ့ၣ်ညါယၤ, တသ့ၣ်ညါ, ယတဲမနုၤအမံၤမုၢ်ကီၢ်န့ၣ်, ယတဲယၤမံၤန့ၣ်, တဲနၤမံၤ အဝဲဒၣ်ကဲဒၣ်လၢပိာ်မုၣ်, နမုၢ်လီၤဂဲၤကရံၣ်, နကွၢ်မ့ၢ်ထံၣ်, ကၠူကၠိလၢနတၢ်ဆိကမိၣ်လၢ, နဆိကမိၣ်ထီၣ်ပှၤပိာ်မုၣ်မဲာ်သၣ်လၢကါဃၢၤန့ၣ် ကဲဃဲနၤ သရၣ်ဒၣ်အံၤ, ကွၢ်လီၤတံၢ်လီၤဆဲးနၤဝဲ, အဝဲန့ၣ်ကဲဒၣ် နမုၢ်ဂဲၤကရံၣ်လဲၤယၤနီၤ, အိၣ်မၤစု, ဘၣ်လံ, ကနၤကနၤ, သ့ၣ်ညါနမၤလိတလၢာ်ဒံးဘၣ် နမၤလိလၢာ်လံလီၤ, လၢာ်ဘၣ်လၢာ်ဘၣ်, ယမၤလိဂ့ၤ, မၤလိမ့ၢ်လၢာ်မးတၢ်ခံကွဲးကတၢၢ်တထီၣ်လၢခံ, နမ့ၢ်မၤယဲန့ၣ် နကဲထီၣ်တၢ်အဲၣ်ဘၣ်, အံၤ, ပျၢ်ထီၣ်န့ၢ်ပှၤကါဃၢၤတဂ့ၤနီၤ, သရၣ်အံၤ ပျၢ်ယၤအကွဲးလိၣ်ဒုး 22 ကွဲးဒုး, နသ့ၣ်အလီၢ်ခံတၢၢ်ခံကွဲးဒုးဘၣ်ဒီး ယကဘၣ်ဖျးလိာ်လၢအချ့တဘိလီၤ, ယကမၤတုၤလၢအချ့တဘိဒံး, ပှၤသရၣ်အံၤနဲၣ်ဒၣ်အံၤ ပှၤဘၣ်မၤဃဲဃဲညါက့ၤပှၤ, အဝဲလီၢ်ခံတၢၢ်လိၣ်ဒုး, မ့မ့ၢ်တၢ်မ့ၢ်ဒုး, ဖးလိာ်ဝ့ၢ်ကသုၣ်သးဒုး, ယကဘၣ်မၤဖးဝဲလိာ်ဝ့ၢ်ကသုၣ်သးလီၤ, ဘၣ်ပျးကွဲးတဂၤလၢပှၤသရၣ်ဒုး, တကွၢ်ဆွဲဘၣ်နီတယဲၢ်န့ၣ်, ဖးလိာ်ဝ့ၢ်ကသုၣ်သးဒုး ဖးလိာ်ဝ့ၢ်ကသုၣ်သးတကွဲးဝံၤဘျီန့ၣ် မုၢ်ကီၢ်ကွဲးသးပ့ၤနီၣ်ဘၣ်က့ၤကွၢ်လီၤတံၢ်ယဲ, တဲယၤကွဲးလိာ်န့ၣ်ပှၤ, အိ, နမုၢ်ဂဲၤကရံၣ်, ဘၣ်ဂဲၤနမုၢ်ဂဲၤကရံၣ်ဒုးပှၤ, နမုၢ်ဒုးဘၣ်ဒီးမ့ၢ်ဂဲၤကရံၣ်ဒုးဘၣ်ဂဲၤယၤမး လဲၤလဲၤ, အိၣ်သနၢ်, အိၣ်သနၢ်က့ၤလၢအယံၤ, အိၣ်သနၢ်က့ၤလၢအယံၤ, အီထံချံ, ယဘ ယကဲတၢ်ကလၢပိာ်မုၣ်ဝဲဒ်န့ၣ်, ယကဲဒ်တၢ်ကိးဘၣ်ဃုသ့ဂ့ၤမးလီၤနီၤ, ပဝဲကဲဒၣ်လၢပိာ်မုၣ်ဒီးပဝဲ တၢ်အံၤဒုး ယမါမ့ၢ်ထံၣ်ဒုး အကအဲၣ်ယဝၤလၢအသီတတီလီၤ, ပှၤဒုးတမၤယၤလၢၤဘၣ်ဝဲဒုး, နကွၢ်အံၤဂ့ၤမး, ဝဲ, ကနၣ်ဒီး, အိၣ်ဂ့ၤမးဂ့ၤမး, အိၣ်, သုကၢ်လီၤ. ပှၤ ယကကွၢ်က့ၤကွၢ်ယတၢ်မၤလိတစဲးဖိဝဲနၤ, မ့ၢ်ယပျဲန့ၣ် မၤလိဝဲပတီၢ်ထီဘၣ်ဧါ, ဘၣ်ကွၢ်ထံကွၢ်ဆးက့ၤမး အိၣ်ဖျိးအိၣ်ဖီဒံး, မ့ၢ်မၤလိဝဲတုၤလီၤတၢ်တကွဲးယၤ ပှၤကိးဝဲတၢ်ကစီၣ်ဒ်သၣ်န့ၣ် တယၤတဘၣ်တပူၤယဘၣ်, တမံသမီဝဲကဲဖိ အဝဲဒုး မ့ၢ်ယၤဒုး ယကွၢ်လိာ်သးဂ့ၤဒိၣ်မးလီၤ, အဝဲ ကွၢ်လိာ်သးဂ့ၤကနၣ်လီၤယဲဒၣ်ဒုး, တဂၤတဂၤဒုး အသိၣ်လိယၤတၢ်ဒုး, ယဟံးန့ၢ်ခိၣ်ဖၢၣ်လီၤဒုး, ဝဲ နသ့ၣ်ဃာ်မတၤ, ယတၢ်ဖံးလိမၤလိ, ယတၢ်သိၣ်လိယၤလဲၣ်အံၤ, ယတဲနၤလၢမၤကစၢ်န့ၣ်တဂ့ၤ, ယမၤလီၤနၤ, နမၤ, နတမၤထွဲဘၣ် နကဘၣ်စၢကပာ်ခံကွဲး, ယခိၣ်နၢ်တတဲလဲၣ်, နအံၤနတကျၢၤကဲဘၣ်, နအံၤ, နအံၤ, နနၢ်က့, နနၢ်က့ကိး အခီမ့ၢ်လၢယသိၣ်လိတၢ်န့ၣ်, ယပျဲန့ၣ် နာ်က့ နသ့ၣ်ခါမတၤတၢ်နီတဂၤဘၣ်. တၢ်တဂၤမၤဝဲဒ်န့ၣ် အမါအိၣ်လံ အမါဖိဆံးဂၤ ပှၤကိးပှၤသ့ၣ်ကံၢ်န့ၣ်, အဃိန့ၣ် တၢ်လီၤတီၤဖျါဒ့ယအိၣ်တဘူၣ်လၢၤဘၣ် ယကဘၣ်ဟးလီၤ. အိၣ်ဖဲဒၣ်ပှၤဟဲမၤသံယၤသ့လီၤ ယကဟးလီၤယဲ ဖံပၢ်ယၤ, ယမိၢ်လိၣ်ဘၣ်က့ၤအီၤလံ. နပၢ်န့ၣ်ဧါ, နပၢ်န့ၣ်ဒုးယထံၣ်ဝဲ, ပှၤန့ၣ် အလဲၤသိၣ်လိသးသရၣ်မုၣ်ခွါတဂၤန့ၣ်, အလီၤမၢ်န့ၢ် 3 လါလံဒီး, 3 လါလံဧါ. OK, နမိၢ်သးထံၣ်ဧါ. ယကလဲၤနဲၣ်နၤလီၤ. လဲၤလဲၤပှၤယခံ ပှၤန့ၣ် ပကတထံၣ်ဘၣ်သ့ဝဲလဲၣ်န့ၣ် ဖါသ့ၣ်ဃုာ်ဒီးဟးထီၣ်အခီၣ် အိၣ်ပှဲၤကွဲးဒီး ပထံၣ်ကိးဘျီဒီး ပတထံၣ်ဘၣ်သ့ဧါ. OK, နထံၣ်ဧါန့ၣ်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  နထံၣ်ဧါ. ထံၣ်, နကွၢ်နီၣ်ဘၣ်ဒံးဧါ, နကွၢ်နီၣ်ဘၣ်ဒံးဧါ. တၢ်ဂၤမ့ၢ်ပၢ်ဝဲလီၤ. နပၢ်ဝဲ ကွၢ်မ့ၢ်ထံသု, နကွၢ်လၢအဆဲးအသးန့ၣ်န့ၣ်န့ၣ် အပှၤသးဆဲးအသးယါအံၤဒုး, အတၢ်ကူၣ်ကအိၣ်နမံၤ, နကွၢ်နီၣ်တဘၣ်လီၤ. နထံၣ်ဧါ ဘုခ့, နကွၢ်လၢနပၢ်ဆဲးအသးဒ်အဝဲ အဆီပလဲအသးလၢာ်လံ. နမ့ၢ်ကွၢ်တဲာ်တဲာ်ဒုးပှၤဝဲ နပၢ်တကျိာ်လၢၤဘၣ်. ယဆိကမိၣ်ဒုး နမိၢ်သိဝဲတသ့လၢၤဘၣ်. မ့မ့ၢ်လၢပှၤကညီတဲယလဲၣ် တၢ်တဃးလၢပှၤတမၤဝဲန့ၣ် ပှၤတၢၢ်ဝဲလၢထၢၣ်ကယၤပူၤမ့ၢ်နတယၤ. အမျိုးမၤသးဒ် နသိဝဲတသ့လၢၤဘၣ်. နသိဝဲနာ်က့တသ့လၢၤဘၣ်. ဘၣ်မတၤဒ်လဲၣ်, အတကျိာ်လၢၤဘၣ် ပကတဲယန့ၣ်မး. နသုကဘၣ်တဲယၤယန့ၣ်သ့န့ၣ် နမၤဒၣ်လၢယၤသ့နကတိၤဘၣ်နီၤ, မၤဒ်ယၤသ့ဟါ. ကၠီသ့ၣ်ခံ, နတၢ်မ့ၢ်ပျဲမးလဲၣ် ဘၣ်လံဘၣ်လံ, မၤသီၣ်လၢတက့ၢ် နကလံၤကသဲၣ်ဖး. နပၢ်အံၤ အတကျိာ်ဘၣ်. ပဟဲတဲတၢ်လၢမုာ်န့ၣ် အဝဲမၤဒၢၣ်ဘၣ်မ့ၢ်ဧါ, အမၤသီၣ်တၢ်တခါန့ၣ် ပကိးတက့ၢ်ဘၣ်, တကျိာ်ဘၣ်ဖးဒိၣ်ညါဘၣ်ဝဲအံၤ. နၤန့ၣ်နတဲကယၤအါလံနီၤ, နတဆူၣ်ထီၣ်ဘၣ် ယတဲကလီၤနၤလံနီၤ, နၤန့ၣ်ဘၣ်သးသ့ၣ်ညါနီၤ နၤန့ၣ်, အအံၤ ဖိဒိၣ်ခွါ, က့ၤဒီး ယကတဲနၤနီၤ, နပၢ်န့ၣ်မၤဘူးလၢၤတဂ့ၤ, အတကျီၢ်တကျံဘၣ်နဝၤ, နမ့ၢ်ဟံးအဲၣ်နမါန့ၣ် ကမ့ၢ်လၢအလုၢ်နၤအဝဲ, နမိၢ်တလၢပှဲၤဘၣ်နဝၤ, အဝဲအခိၣ်ဃိန့ၣ် နမိၢ်န့ၣ်အဲၣ်က့ၤဒၣ်ဝဲအဝၤလၢအသီန့ၣ်နီၤ, က့ၤဝဲက့ၤတဲဘၣ်နမိၢ်န့ၣ်နဝၤ, က့ၤတဲဘၣ်ထံဆးအီၤ, လိၣ်အဲၣ်တဖၣ်သ့ၣ်ဂ့ၢ်လၢၤဘၣ်နဝၤ, က့ၤ